ဟါလ့လူယၤ အဝဲအံၤန့ၣ် စီၤပီလူးတဲဘၣ်ဃးဒီး အဃိန့ၣ် စီၤပီလူးတဲတၢ်ဘၣ်ဃးဒီးအဝဲ စီၤပီလူးထီၣ်ရှ့ၣ်ဒီးစီၤပ့းတရူးနီၤ, အဝဲထီၣ်ဖ့ၣ်ဝဲ, စီၤပီလူးထီၣ်ရှ့ၣ်ဒီးစီၤပ့းတရူး, ဘၣ်မနုၤဃိအဝဲဘၣ်ထီၣ်ရှ့ၣ်လဲၣ်. အဃိန့ၣ် အါစုအါဘျီ စီၤပ့းတရူးမ့ၢ်ကစၢ်ယ့ၣ်ၡူးခရံာ်အကိးလၢအအိၣ်လၢကစၢ်ယ့ၣ်ၡူးခရံာ်ကိးလၢဂဲၤဆၢထၢၣ် အိၣ်လၢကစၢ်ယ့ၣ်ၡူးခရံာ်ကပၤ, အဝဲဘၣ်မနုၤအထီၣ်ရှ့ၣ်ဝဲလီၤနီၤ. အဝဲပထံၣ်စီၤပီလူး ပထံၣ်ဘၣ်လၢ ကလၤတံ ဆၢဒိၣ် 2 န့ၣ်, စီၤပီလူးထီၣ်ရှ့ၣ်ဒီးအဝဲန့ၣ်မ့ၢ်စီၤပ့းတရူးန့ၣ် ဘၣ်မနုၤဃိလဲၣ် တဲဝဲ, အတဲဝဲဒ်အံၤ, အဝဲ ဖဲအဆၢဖိ 2 န့ၣ်, ကလၤတံ ဆၢဒိၣ် 2 ဆၢဖိ 1, ပထံၣ်ဘၣ် 1, 2, 3 တုၤလၢ 6 န့ၣ် ပထံၣ်ဘၣ် အန့ၣ်အလီၢ်ခံ အနံၣ် 40 ပူၤကွံာ်ဒီး ယလဲၤထီၣ်ကဒီးဆူယရူၤၡလ့ၣ် အိၣ်ဒီးစီၤဘၤနဘးဒီး ယဟံးန့ၢ်စီၤတံတူးလီၤ. ဒီးယလဲၤထီၣ်လၢတၢ်လီၣ်ဖျါအဃိ တၢ်လဲၤထီၣ်, ဒီးတၢ်သးခုကစီၣ်လၢယစံၣ်တဲၤတဲလီၤလၢပှၤကလုာ်တဖၣ်န့ၣ် ယပာ်ဖျါထီၣ်လၢအမဲာ်ညါ, မ့မ့ၢ်လၢပှၤအိၣ်ဒီးအလၤကပီၤတဖၣ်အမဲာ်ညါ ကစုဒု မ့တမ့ၢ်ဘၣ်ဒ်န့ၣ်ဒီး ယဃ့ၢ်တ့ၢ်ဒီးယကဃ့ၢ်ဒံးတဲဝဲ, ကမ့ၢ်ဘၣ်ဖုးတၢ်ကလီကလီလီၤ တဲဝဲ, ဒီး လၢဆၢဖိ 4 ဒီးအဝဲန့ၣ်မ့ၢ်လၢဒီပုၢ်ဝဲၢ်အဘျၣ်လၢဟဲနုာ်ခူသူၣ်တဖၣ်အဃိ, အဝဲသ့ၣ်ဟဲနုာ်ကွၢ်ဟုၣ်ပတၢ်ထူၣ်ဖျဲး အိၣ်ဒီးပှၤလၢယ့ၣ်ၡူးခရံာ်အပူၤ, ဒ်သိးပကမၢကဲကုၢ်လီၤ တဲဝဲ. တဲဝဲ ဘၣ်ဆၣ်ဒီးပကစုကလုၢ်န့ၣ် ပတအၢၣ်လီၤအီလီၤဘၣ် ထဲတနၣ်ရံၣ်အီၤဘၣ်, ဒ်သိးတၢ်သးခုကစီၣ် တၢ်မ့ၢ်တၢ်တီကအိၣ်ဆိးလၢသုပူၤလီၤ. မ့မ့ၢ်ပှၤလၢအလီၤဂာ်လၢအမ့ၢ်တၢ်တဲဝဲ, မ့ၢ်တၢ်ဒ်လဲၣ်ဒ်လဲၣ်တလီၤဆီဘၣ်ဒီးယၤဘၣ်. ယွၤတကွၢ်ဒိကွၢ်စံးပှၤနီတဂၤဘၣ် တဲဝဲ. ပှၤလၢအလီၤဂာ် ပှၤလၢအလီၤဂာ်လၢအမ့ၢ်တၢ်တဖၣ်န့ၣ် တမၤအါထီၣ်တၢ်နီတမံၤဘၣ်. အဃိန့ၣ် တၢ်သးခုကစီၣ်စီၤပီလူးဆဲးထူလံ, စီၤပီလူးဆဲးထူဝဲဒၣ်လံနီၤ. အခိၣ်တလိၤ ပထံၣ်ဘၣ်လၢအဆၢဖိ 8 န့ၣ်, ကလၤတံ ဆၢဒိၣ် 2 ဆၢဖိ 8 န့ၣ်, အဂ့ၢ်ဒ်အံၤ, ပှၤလၢအမၤတၢ်လၢစီၤပ့းတရူးအပူၤ, ပှၤလၢအမၤတၢ်လၢစီၤပ့းတရူးအပူၤန့ၣ် ခရံာ်ယ့ၣ်ၡူးဟ့ၣ် ယွၤမၤတၢ်လၢစီၤပ့းတရူးအပူၤ လၢတၢ်မၢပူၤအလီၢ်ဘၣ်ဃးဒီးတၢ်ကူးတရံးအဂီၢ်တဂၤ မၤစ့ၢ်ကီးတၢ်လၢပှၤကလုာ်, လၢပှၤကလုာ်တဖၣ်အဂီၢ်လီၤ တဲဝဲ. အဃိန့ၣ် ဒီးတုၤအသ့ၣ်ညါတၢ်ဘျုးတၢ်ဖှိၣ်လၢတၢ်ဟ့ၣ်လီၤယၤသတးဒီး စီၤယၤကိာ်, စီၤက့ဖါ, စီၤယိၤဟၣ်သ့ၣ်တဖၣ်လၢအလီၤဂာ်ဒီးထူၣ်တဖၣ်န့ၣ်, အကဲဝဲဒၣ်ထူၣ်မိၢ်ပှၢ်နီၤ, ပှၤသ့ၣ်တဖၣ်လၢအမၤတၢ်သးခုကစီၣ်လၢ စီၤပီလူးမဲာ်ညါနီၤ, ကစၢ်ယ့ၣ်ၡူးခရံာ်ကဟ့ၣ်လီၤယၤ ဒီးစီၤဘၤနဘးလၢယစုထွဲဘၣ်ဃးဒီးတၢ်ရ့လိာ်တဲဝဲ, ဒ်သိးပကလဲၤပဝဲဆူပှၤကလုာ်တဖၣ်အအိၣ်, ဒီးအဝဲသ့ၣ်ဆူပှၤဒိးတၢ်ကူးတရံးအအိၣ်လီၤ. အဃိန့ၣ် ဖဲန့ၣ် ပထံၣ်ဘၣ် မ့မ့ၢ်ပထံၣ်ဘၣ်လၢ လီၤအဝဲဂ့ၢ်လိာ်ဘှီလိာ်အဝဲ စီၤပီလူးခီၣ်ရှ့ၣ်ဒီး စီၤပီလူးခီၣ်ရှ့ၣ်လိာ်သးဒီးစီၤပ့းတရူးလၢအဆၢဖိ 11, ဘၣ်ဆၣ်ဒီးတုၤစီၤပ့းတရူးဟဲနုာ် ဟဲဆူအၤတံၤအီးဒီး ယဂ့ၢ်လိာ်ဘှီလိာ်အီၤလၢအမဲာ်သၣ်အပူၤလီၤ. အဂ့ၢ်ဒ်အံၤ, ပာ်တၢ်ကမၣ်လၢအလိၤအလီၢ်အိၣ်လီၤ. အဂ့ၢ်ဒ်အံၤ, တချုးပှၤတနီၤနီၤဟဲလၢစီၤယၤကိာ်အအိၣ်ဒီး အဝဲသ့ၣ်အီၣ်ဃုာ်အီဃုာ်တၢ်ဒီးပှၤကလုာ်တဖၣ်လီၤ. မ့မ့ၢ်တုၤအဝဲသ့ၣ်ဟဲတုၤဒီးပျံၤ ပှၤဒိးတၢ်ကူးတရံးဒီး ပှၤဒိးတၢ်ကူးတရံးဒီးဂုၤက့ၤအသး, ဒီးမၤလီၤဖးအသးလီၤ. မ့မ့ၢ်တုၤယထံၣ်ပှၤ မ့မ့ၢ်တုၤယထံၣ်လၢပှၤတဖၣ်န့ၣ်တလဲၤစၢၢ်ဆၢဘၣ်ဒီး တၢ်သးခုကစီၣ် တၢ်မ့ၢ်တၢ်တီဘၣ် တဲဝဲ. ယစံးဘၣ်စီၤပ့းတရူးလၢပှၤခဲလၢာ်အမဲာ်ညါ, ပှၤယူဒၤဖိတဂၤ နဲဒၣ်အံၤ, နမ့ၢ်တိၢ်န့ၢ်ပှၤကလုာ်တဖၣ်အလုၢ်အလၢ်ဒီး တတိၢ်န့ၢ်ဘၣ်ပှၤယူဒၤဖိအလုၢ်အလၢ်ဘၣ်ဒီး, ဘၣ်မနုၤလၢနမၤဆူၣ်ပှၤကလုာ်တဖၣ် ဖးမၤဒ်ပှၤယူဒၤဖိအသိးလဲၣ်. အဃိန့ၣ် အဝဲန့ၣ် စီၤပီလူးန့ၣ် ဘၣ်သးအဲၣ်ဘၢကစၢ်ယ့ၣ်ၡူးခရံာ်, စီၤပီလူးဝဲလၢစီၤပ့းတရူးန့ၣ်, ခီဖျိလၢတၢ်ဂ့ၢ်အဃိန့ၣ် လၢတၢ်ဂ့ၢ်အဃိန့ၣ် စီၤပီလူးအကဲ ကစၢ်ယ့ၣ်ၡူးခရံာ် အဝဲတိၢ်ကီၢ်ဒီးကစၢ်ယ့ၣ်ၡူးခရံာ်လၢအလီၢ်ခံနီၤ, စီၤပ့းတရူးသ့ၣ်န့ၣ် ကစၢ်ယ့ၣ်ၡူးခရံာ်ကိးလၢနီၢ်ကစၢ်လၢလဲၤတ့ၢ်လၢအိၣ်မူအိၣ်ဂဲၤခါလီၤ. ကစၢ်ယ့ၣ်ၡူးခရံာ်သံလီၢ်ခံလီၤ အဝဲသ့ၣ်အိၣ်တီၢ်စီၤပီလူးဟဲလၢယရူၤၡလ့ၣ်ပူၤလီၤဒီး စီၤပီလူးအဝဲသ့ၣ်န့ၣ် အပျံၤပှၤကညီအမၤတၢ်သးခုကစီၣ် အပျံၤပှၤကညီ အပျံၤပှၤကီၤလၤသ့ၣ်တဖၣ် အပျံၤပှၤယူဒၤဖိ, အဃိန့ၣ် အဝဲသ့ၣ်န့ၣ် ဖဲန့ၣ်စီၤပီလူးအ့န့ၢ်အီၤ, စီၤပီလူးတဲအီၤ, အဃိတဘျီတခီၣ်ပမၤလိန့ၢ်တၢ်မနုၤလဲၣ်, ဝိညာဉ်ဖးက့ၤ နီၢ်သးအမိၢ်ပၢ်တနီၤနီၤန့ၣ် အအဲၣ်ဘၢကစၢ်ယ့ၣ်ၡူးခရံာ်, အပျံၤပှၤကညီ အတဲတၢ်မ့ၢ်တၢ်တီတဘူၣ်ဘၣ် ဒ်သိးစီၤပ့းတရူးအသိးလီၤ. စီၤပ့းတရူးအသးန့ၣ် အမၤတၢ်သ့ၣ်တဖၣ်ဒ်န့ၣ်, အမၤတၢ်လၢ တသဲကွဲဘၣ်, အမၤတၢ်လၢအအဲၣ်ဘၢကစၢ်ယ့ၣ်ၡူးခရံာ်, အမၤတၢ်လၢ အတဂဲၤဆၢထၢၣ်လၢကစၢ်ယွၤတၢ်သးခုကစီၣ်တၢ်မ့ၢ်တၢ်တီဘၣ်အဃိန့ၣ် စီၤပီလူးဆိဝဲသ့ၣ်တဘျီဃီလီၤ. အဝဲန့ၣ်ပဘၣ်ပလီၢ်ပသးလၢပမၤတၢ်သးခုကစီၣ်အပူၤ, အဃိန့ၣ် စီၤပီလူးဟဲထီၣ်လၢခံ, စီၤပီလူးဟဲက့ၤအိၣ်သကိး စီၤပီလူးထံၣ်ဝဲတၢ်သ့ၣ်တဖၣ်အဃိန့ၣ် စီၤပီလူးတဲအီၤ, အဃိန့ၣ် ပှၤလၢအမၤတၢ်လၢစီၤပ့းတရူးပူၤန့ၣ် တဲဝဲ မုၢ်ဂၤလၢယ့ၣ်ၡူးခရံာ် ဒိးန့ၢ်တၢ်ဖှူ ယွၤအသးမၤတၢ်လၢယပူၤယံလီၤ တဲဝဲ ယဒိးန့ၢ်ဘၣ်ယံလီၤ. အဃိန့ၣ် အဝဲဟဲက့ၤဒီးထံၣ်ဝဲဒၣ်လၢပှၤသ့ၣ်တဖၣ် တဂဲၤဆၢထၢၣ်လၢတၢ်မ့ၢ်တၢ်တီဘၣ်အဃိန့ၣ် စီၤပီလူးအ့န့ၢ်ဝဲသ့ၣ် စီၤပီလူးတဲအီၤလၢပှၤအါဂၤမဲာ်ညါလီၤ. တဒုးဘၣ်, တဒုးတၢ်ဘၣ်. ဒိးန့ၢ်ဘၣ်ကစၢ်ယွၤအသးန့ၣ် တဲတၢ်ပျီပျီလီၤ. အဝဲဒိးန့ၢ်တၢ်လီၣ်ဖျါအါန့ၢ်စီၤပ့းတရူးအံၤ, အဃိန့ၣ် ဘၣ်မနုၤလဲၣ် စီၤပ့းတရူးအံၤန့ၣ် အနီၢ်ကစးလၢတၢ်ဂ့ၢ်အဃိန့ၣ် စီၤပီလူးန့ၣ် မၤဒီးပှၤကလုာ်တၢ်မၤ တမ့ၢ်ထဲလၢပှၤယူဒၤဖိအဂီၢ်လၢၤဘၣ်, လၢယရူၤၡလ့ၣ်အဂီၢ် အဝဲကစၢ်ယွၤဟ့ၣ်အီၤတၢ်ထံၣ်န့ၣ် တၢ်လီၣ်ဖျါအါန့ၢ် အါန့ၢ်အဝဲန့ၣ်မ့ၢ် စီၤပ့းတရူးအဃိန့ၣ် အဝဲလဲၤတုၤလၢပှၤကလုာ်သ့ၣ်တဖၣ်အကျါဒီးမၤတၢ်သးခုကစီၣ်, ဒီး တမ့ၢ်စၢပှၤကညီလၢတၢ်သိၣ်တၢ်သီလၢၤဘၣ်. အဝဲစီၤပ့းတရူးန့ၣ် အဝဲသ့ၣ်န့ၣ် အိၣ်ဒံးတၢ်ဒူတၢ်ဆၢဒံး, အိၣ်ဒံးတၢ်ဒူတၢ်ဆၢလၢပှၤယူဒၤဖိအလုၢ်အလၢ် မ့ၢ်လၢ ဖၤရံၤၡဲအလုၢ်အလၢ်န့ၣ် အိၣ်မၤတၢ်လၢအပူၤဒံးအဃိန့ၣ် စီၤပ့းတရူး စီၤပီလူးဟဲက့ၤထံၣ်ဒီးစီၤပီလူး အ့န့ၢ်အီၤလၢပှၤမဲာ်ညါ. အဃိန့ၣ် မ့ၢ်ဘၣ်ကွၢ်လၢနီၢ်သးတဖၣ်န့ၣ် မ့ၢ်ပှၤလၢအပျဲကစၢ်ယ့ၣ်ၡူးခရံာ်ခံလီၤ. စီၤပ့းတရူးသ့ၣ်တဖၣ်န့ၣ် စီၤပ့းတရူးအသး အသမၢပျဲကစၢ်ယ့ၣ်ၡူးခရံာ်သၢဘျီ, ဒီးအဝဲ တကးဒံးဘၣ်န့ၣ် အမၤတၢ်န့ၣ် တဂဲၤဆၢထၢၣ်မၤတၢ်တတဲာ်ဖျုးဖျုးဘၣ်အဃိန့ၣ်, အဃိန့ၣ် အဝဲမ့ၢ်ညါဘီၣ်ဘၣ်ဆၣ်သနာ်က့လၢသူၣ်လၢသးဂ့ၤ အဝဲခီဖျိလၢအတၢ်ဟ့ၣ်န့ၣ် အတၢ်လီၣ်ဖျါဂ့ၤဒိၣ်န့ၢ် စီၤပ့းတရူးအဃိဒီး အဝဲမၤတၢ်သးခုကစီၣ်လဲၤဝဲလၢဒၣ်လၢ အဝဲစီၤပ့းတရူးမဲာ်ညါန့ၣ် အဃိန့ၣ် စီၤပ့းတရူးန့ၣ် အစံး စီၤပ့းတရူးအသးန့ၣ် အစံးလၢအဲၣ်ဘၢကစၢ်ယ့ၣ်ၡူးခရံာ် သမၢကစၢ်ယ့ၣ်ၡူးခရံာ် သမၢ မ့မ့ၢ်စီၤပီလူးအသးန့ၣ် တသမၢဘၣ်. ဘၣ်မနုၤလဲၣ် အဝဲဂဲၤဆၢထၢၣ်တဲာ်တဲာ်ဖျုးဖျုးလီၤလၢကစၢ်ယွၤအဘီမုၢ်တၢ်သးခုကစီၣ် စီၤပ့းတရူးအသးန့ၣ်မၤတၢ်ယါန့ၣ်, ဒီးစီၤပ့းတရူးအသးန့ၣ်မၤတၢ်ယါန့ၣ် လၢမုၢ်မဆါတနံၤညါ စီၤပ့းတရူးအသးမၤတၢ်ယါန့ၣ် အိၣ်ဒီဒူၣ် ကဘၣ်တဲတၢ်မ့ၢ်တၢ်တီလၢပှၤစူၢ်က့ၤနာ်က့ၤတၢ်ဖိပူၤ တတဲတဘူၣ်ဘၣ်. စီၤပ့းတရူးအသးန့ၣ် အဲၣ်ဘၢကစၢ်ယ့ၣ်ၡူးခရံာ်, စီၤပ့းတရူးအသးန့ၣ် သမၢကစၢ်ယ့ၣ်ၡူးခရံာ်, စီၤပ့းတရူးအသးန့ၣ် တဂဲၤဆၢထၢၣ်အတၢ်လီၣ်ဖျါစှၤ ဒီးတဂဲၤဆၢထၢၣ်လၢ ကစၢ်ယွၤအဂီၢ်တဲာ်တဲာ်ဖျုးဖျုးဘၣ် စီၤပ့းတရူးအသးန့ၣ်. မ့မ့ၢ်စီၤပီလူးအ spirit အီၤန့ၣ် yes ပှၤနီၢ်ဒိၣ် ပှၤညါပှၢ် ပှၤညါဘီၣ်ဆဲးထူလီၤလၢပှၤအါဂၤမဲာ်ညါ. အဆၢဖိ 14, ကလၤတံ ဆၢဒိၣ် 2 ဆၢဖိ 14, သးတဲအီၤလၢပှၤဂၤမဲာ်ညါလီၤ. အဝဲဘၣ်တဲတပာ်န့ၢ်ပှၤမဲာ်သၣ်ဘၣ်. အဝဲတဲလီၤလၢတၢ်မ့ၢ်တၢ်တီအဂီၢ် အဃိန့ၣ် ပတဲကဒါကဘၣ်ဘူၣ် ပမၤတၢ်သးခုကစီၣ်န့ၣ် အဃိန့ၣ် စီၤပီလူး စီၤပီလူးတဲဝဲ ယမၤတၢ်သးခုကစီၣ်န့ၣ် တမ့ၢ်လၢယမၤဘၣ်ပှၤကညီအသးဘၣ်, ယမၤဘၣ်တၢ်ဘၣ်ယွၤအသး. အဃိန့ၣ် မ့မ့ၢ်စီၤပ့းတရူးန့ၣ် အဝဲအဲၣ်ဒိးမၤဝဲနဖဲလးခံကပၤ. အဃိန့ၣ် စီၤပီလူး တဲအီၤလၢပှၤအါဂၤမဲာ်ညါ လၢပှၤကမျၢၢ်မဲာ်ညါ လၢတၢ်ဂ့ၢ်အဃိန့ၣ် အဝဲန့ၣ် ပဘၣ်ပလီၢ်ပသး ဒီပုၢ်ဝဲၢ်လၢဝိညာဉ်ရေးရာမှာန့ၣ် အဃိန့ၣ် ပဘၣ်ပလီၢ်ပသးခဲလၢာ်လီၤ. နဖဲလးတသ့ဘၣ်. နီၢ်ကစၢ်ခံဂၤတၢ်မၤပမၤတသ့ဘၣ်. ပဘၣ်ဂဲၤဆၢထၢၣ်လၢယွၤအဘီအမုၢ်တၢ်သးခုကစီၣ် လၢလၢပှဲၤပှဲၤလီၤ. အဝဲမ့ၢ်ဒၣ် စီၤပ့းတရူးအသးလၢအမၤတၢ် လၢပှၤမၤတၢ်သးခုကစီၣ်ပူၤ အိၣ်ဒီဒူၣ်, မ့မ့ၢ်ဘၣ်နၤန့ၣ် ဒီပုၢ်ဝဲၢ် မ့မ့ၢ်ဘၣ်နၤန့ၣ် ယဲ ဘၣ်ကၠီၣ်ထံသး. အဃိန့ၣ် မ်သုတမၤသးဒ်န့ၣ်တဂ့ၤနီၤ, မ်သုတမ့ၢ်သးလၢအအိၣ်လၢစီၤပ့းတရူးအပူၤသ့ၣ်တဖၣ်န့ၣ်, မ်သုတမ့ၢ်စီၤပ့းတရူးအသးန့ၣ် သမၢကစၢ်ယ့ၣ်ၡူးခရံာ်, စီၤပ့းတရူးအသးန့ၣ် အဲၣ်ဘၢကစၢ်ယ့ၣ်ၡူးခရံာ်နီၤ. ပထံၣ်ဘၣ်အဝဲမၤဝဲဒၣ် ယံာ်လၢငါလၢ တၢ်သ့ၣ်တဖၣ်န့ၣ် ဂဲၤဆၢထၢၣ်လၢတၢ်တတဲာ်ဖျုးဖျုးဘၣ် လၢကစၢ်ယွၤအဘီအမုၢ်တၢ်သးခုကစီၣ်န့ၣ်, တဲဒီးတဲတၢ်မ့ၢ်တၢ်တီတတဲာ်ဖျုးဖျုးဘၣ်အဃိန့ၣ်, စီၤပီလူးထံၣ်ဒီး စီၤပီလူးအ့န့အီၤလၢပှၤကမျၢၢ်မဲာ်ညါန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် မ့ၢ်ဘၣ်ကွၢ်န့ၣ် စီၤပ့းတရူးန့ၣ် မ့ၢ်ပှၤလၢကစၢ်ယ့ၣ်ၡူးခရံာ်အကိးလၢနီၢ်ကစၢ် အိၣ်လၢကစၢ်ယ့ၣ်ၡူးခရံာ်နီၢ်ကစၢ်, ကစၢ်ယ့ၣ်ၡူးခရံာ် တူၢ်သံသးလၢထူၣ်စုညါလီၤန့ၣ် တဲဝဲ အဝဲ တူၢ်သံသးလၢန့ၣ် အဝဲထံၣ်ဝဲပှဲၤမဲာ်ခဲလၢာ်လီၤ တၢ်မၤတၢ်. စီၤပီလူးန့ၣ် ကစၢ်ယ့ၣ်ၡူးခရံာ်ကိးလၢလီၢ်ခံ, လၢကစၢ်ယ့ၣ်ၡူးခရံာ်ကိးလီၢ်ခံ, အဝဲအနီၢ်သးမ့ၢ်ဘီၣ်ဘၣ်ဆၣ်သနာ်က့န့ၣ် ဘၣ်မနုၤအဘၣ်သိၣ်ကစၢ် ပှၤလၢအပှၢ်န့ၢ်အီၤလဲၣ်. အဃိန့ၣ် တၢ်လၢအတဘၣ်ဘၣ်သ့ၣ်တဖၣ်န့ၣ် ပကဲပှၤလၢအညါဘီၣ်ဂ့ၤ ပကြၢးတဲတၢ်မ့ၢ်တဘၣ်ဘၣ်လၢသရိာ်ပူၤ, ပခိၣ်ပနၢ်မၤတၢ်မ့ၢ်တဘၣ်ဘၣ်န့ၣ် ပတဲအီၤလၢတဂၤကစုဒုဖိ, နတဲအီၤသ့လီၤ. ဘၣ်ဆၣ်ဘၣ်အိၣ်ဒီးတၢ်ကူၣ်သ့ ပတဘၣ်တဲအီၤလၢပှၤအါဂၤမဲာ်ညါယါဘၣ်. နီၢ်အဝဲန့ၣ် အလီၢ်အိၣ်လၢပဝဲအဲၣ်ဒိးဒုးသ့ၣ်နီၣ်လိာ်သး, ဘၣ်မနုၤလဲၣ်တဘျီတခီၣ် ပှၤလၢအမၤတၢ်န့ၣ် တၢ်ကမၣ်အိၣ်လီၤ. ပှၤလၢအတဲတၢ်န့ၣ် တၢ်ကမၣ်အိၣ်လီၤ. ပှၤလၢအတမၤတၢ်ဘၣ်န့ၣ် တၢ်ကမၣ်တအိၣ်ဘၣ်. ပဘၣ်သ့ၣ်ညါအဝဲန့ၣ်. အဃိန့ၣ် ပကဘၣ်အိၣ်ဒီးတၢ်ကူၣ်သ့, ပနီၢ်သးမိၢ်ပၢ်ခိၣ်နၢ်ညါပှၢ်ဂ့ၤ မၤတၢ်မ့ၢ်တဘၣ်ဘၣ်န့ၣ် ဘၣ်တဲအီၤ, တဲဒၣ်ဒီးခံဂၤ လၢတၢ်ချၢကစုဒု အဝဲမ့ၢ်တူၢ်လိာ်ဝဲဒီးလၢအဂီၢ်လီၤ အဝဲန့ၣ်. အဃိန့ၣ် ပဝဲသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်ဒ် သးကဘၣ်အိၣ်ဒ်သိးစီၤပီလူးအသးန့ၣ် မ့ၢ်ယတၢ်ဟ့ၣ်သဆၣ်ထီၣ်ခံလီၤ. မ်ကစၢ်ယွၤကဆိၣ်ဂ့ၤပဝဲကိးဒံးနီၢ်ဂၤဒဲးတက့ၢ်. အၤမ့ၣ်. ခဲကတခါန့ၣ် ယကတဲဘၣ်ဃးလၢ တၢ်ပာ်တီပာ်လိၤခီဖျိတၢ်နာ်. အၤမ့ၣ်.